အိၣ်ဆူၣ်အိၣ်ချ့နီၤ, ထံၣ်လိာ်သးအသီတဘျီ ဒီးယၤလၢ Karen Knowledge Talk Channel တနံၤညါအံၤ လါ July အသီ 10 2026 လၢယိၤဟါလီၤခီန့ၣ်လီၤ. အဝဲဖဲမုၢ်ကအု ယတဲပသံတၢ်လဲၤဖးယံာ်နီၤ, နာ်က့ယမၤဖဲတသီၣ်ဘၣ်, ယဆိကမိၣ်လၢ ယဖိကဘၣ်ဟဲတူၢ်ဘၣ်ယတၢ်တခါခါမးနီၤ, ဝံသးစူၤလီၤ. ဒီးယဘၣ်ဟဲက့ၤ live ကဒီးဝဲဒၣ်အသီတဘျီခဲခဲအံၤ, ကတဲတၢ်ဂ့ၢ်ဘၣ်ဃးဝဲဒၣ်လၢ Germany ဒီးအမဲရကၤ တၢ်ပှ့ၤတၢ်ဆါဝဲဒၣ်တၢ်စုတၢ်ကဝဲၤအဂ့ၢ်မးနီၤ, တၢ်ဟူးတၢ်ဂဲၤလၢမုၢ်မဆါတနံၤညါအံၤ, Europe ဘၣ်ပျံၤဘၣ်ဖုးတၢ်ဒိၣ်မးလၢ Russia ကခးအီၤဆူမဲာ်ညါပှဲၤနံၣ်ပှဲၤနံၣ်, ဒီးခဲခဲအံၤဒီးအမဲရကၤပျၢ်စုပျၢ်ခီၣ်, ဒီးတခီမ့ၢ်လၢတခီမ့ၢ်န့ၣ်ဒီး သိၣ်မှံၤလၢ Europe သ့ၣ်တဖၣ်န့ၣ်အီၤဒ်န့ၣ် ထံကီၢ်လၢအိၣ်လၢ Europe သ့ၣ်တဖၣ်န့ၣ် ဟံးဝဲဒၣ်တၢ်ဒီသဒၢနီၤ, မၤဝဲဒၣ်သဒၢမုၢ်န့ၣ်လၢအမဲရကၤ ယံာ်ထီၣ်ယံာ်ထီၣ်လီၤဒီးအမဲရကၤတဲမၤတပ့ၢ်လၢၤဘၣ်နီၤ, သုဘၣ်ဆၢထၢၣ်လၢသုကစၢ်ခီၣ်ဒ့ ဂဲၤဃုာ်သုတကဲလၢၤဘၣ်အဃိန့ၣ် စးထီၣ်ဒီးလၢသီလီၤခဲခဲန့ၣ်နီၤ, မ့ၢ်လူၤတၢ်ခံချုးတချုးဧါ, ဘၣ်မနုၤအဃိလဲၣ် သမူသကိးသ့ၣ်, ဖဲဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံ အဝဲ ထံကီၢ်လၢ Europe ဒီတဖၣ်န့ၣ် အဝဲသ့ၣ်ထုးလီၤစှၤဝဲဒၣ်အသုး မၤလီၤစှၤဝဲဒၣ်တၢ်တ့ထီၣ်ဝဲဒၣ် မျိာ်တၢ်စုတၢ်ဝဲၤအကိးမုၢ်နံၤသ့ၣ်တဖၣ်န့ၣ် ဖဲလၢ တၢ်ဒုးခုၣ်ဝံၤအလီၢ်ခံ အလဲၤပီဝဲဒၣ်ဒီး Russia, အပီဒီး Russia မးမးလီၤနီၤ, မၤသကိး ပနံာ်တၢ်ကၤမနုၤမတၤ ဘၣ်ဆၣ်သနာ်က့ဒီး အဝဲသ့ၣ်တၢ်နာ်အီၣ်ဝဲဒၣ် Russia န့ၣ် အလီၤစှၤဝဲဒၣ်ဖဲလၢ 2013 Crimea တၢ်ဂ့ၢ်ခံ ဖဲ Russia လဲၤဒုးဝဲဒၣ် Ukraine 2022 မ့ၢ်နီၤ, ဒီးလၢခဲခဲဘျီဒုဒီး Russia န့ၣ် လဲၤဒုးဝဲဒၣ် Ukraine လံ, ဒီးဒုး Ukraine န့ၣ်ဒီးတၢ်သးဒ့ဒီးအိၣ်ထီၣ်ဝဲဒၣ်လၢမ့ၢ်ဆူမဲာ်ညါကဒုးဒီး Europe ဧါ, ဒီးဒုးဒီး Europe န့ၣ် အတဘၣ်တၢ်နီတမံၤဘၣ် ဒီးကဒုးဒီး Europe ဒီးလၢခဲခဲအံၤဒုဒီး အမဲရကၤအီၤဒ်န့ၣ် ထုးဖှၣ်ကွံာ်အသးဒီး Europe ကဒီး, အဃိသတးန့ၣ် ကဲထံကီၢ်တဘ့ၣ်ဒီးတဘ့ၣ်အီၤဒ်န့ၣ် တၢ်သးဒ့ဒီအိၣ်ပာ်ဖှိၣ်တၢ်စုတၢ်ဝဲၤမၤအါထီၣ်သုးမနုၤဒၣ် ဒီးဖဲ NATO တၢ်အိၣ်ဖှိၣ်မဟါကအုန့ၣ် Germany န့ၣ် မၤဝဲဒၣ် contract နီၤ sign ဝဲဒၣ်တၢ်အၢၣ်လီၤဒီးအမဲရကၤတခါလၢ ကပှ့ၤဝဲဒၣ်အမဲရကၤအမျိာ်ချံ missile မ့ၢ်နီၤ, cruise missile လၢပကိးဝဲဒၣ် Tomahawk န့ၣ်လီၤ. ပကတဲသး Tomahawk အတၢ်ဂ့ၤတၢ်ဝါအိၣ်မနုၤလဲၣ်. ဒီး Tomahawk န့ၣ် လၢဟီၣ်ခိၣ်ချၢဒီဖျၢၣ်န့ၣ် မ့ၢ်ဝဲဒၣ် cruise missile လၢ number one, မ့မ့ၢ်စးလဲၣ်န့ၣ် ကဲဝဲဒၣ်စးလဲၣ်လီၤ. အပတီၢ်ထီကတၢၢ်အဂ့ၤကတၢၢ်ဒီးကဲဝဲဒၣ်ကစီၤပၤ ကန့ၣ်မ့ၢ်နီၤ. ဒီးဘၣ်မနုၤအဃိလဲၣ်နီၤ, Friedrich Merz လၢအကဲဝဲဒၣ် Germany အကီၢ်ခိၣ်ခဲအံၤတဂၤန့ၣ် တဒ်သိးလၢညါတဂၤဘၣ်, လၢညါတဂၤန့ၣ် ပျံၤ Russia ကဲးကဲး တပျံၤကဲးကဲး, အမၤတၢ်ဆၢတဲာ်တဘူၣ်နီတပူၤနီတခါဘၣ်. မ့မ့ၢ်လၢ Friedrich Merz ခဲခဲန့ၣ် အဝဲသ့ၣ် အကီၢ်ခိၣ်ခဲတဂၤန့ၣ်မ့ၢ်နီၤ, မ့ၢ်ဆၢတဲာ်ဒီးဆၢတဲာ်လီၤ, မ့ၢ်သးပှ့ၤဒီးပှ့ၤလီၤ, မ့ၢ်သးခးဒီးခးလီၤ. လၢတၢ်ကတဲာ်ကတီၤသးလၢဆူမဲာ်ညါလၢအဝဲမ့ၢ်ဘၣ်ဒုးဝဲဒၣ်ဒီး Russia အဂီၢ်မ့ၢ်နီၤ. ခဲခဲအံၤန့ၣ် ထံကီၢ်လၢ Europe သ့ၣ်တဖၣ်န့ၣ် အတၢ်လီၤတိၢ်အိၣ်ဝဲဒၣ်ဖးဒိၣ်တခါလၢလူၤဝဲဒၣ် Russia အခံတချုးဘၣ်. မ့မ့ၢ်တဲလၢသုးနီၣ်ဂံၢ်ဒုဒီး တဘၣ်တၢ်နီတမံၤဘၣ်, နထၢအါထီၣ်ဒီးသ့လီၤ. သနာ်က့န့ၣ် လီၤဆီဒၣ်တၢ်ပကိးဝဲဒၣ်လၢ deep precision strike မ့ၢ်နီၤ. တၢ်လၢ deep န့ၣ် ယိယိမ့ၢ်ယါ ခးနုာ်တၢ် strike ခးနုာ်တၢ်ယိယိအဂီၢ်န့ၣ် နကခးနုာ်တၢ် စံးတၢ်အဒိနီၤ အဒိ Russia မ့ၢ်ဒုးဝဲဒၣ် Europe ခဲကအုမ့ၢ်ဂ့ၤ ဒီးခဲအံၤလၢ ပတဲတမံၤလၢ Germany တဘ့ၣ်လီၤ. လၢအဝဲသ့ၣ်ကတဲာ်ကတီၤသးန့ၣ်မ့ၢ်နီၤ ကီၢ် Germany န့ၣ် Russia အိၣ်ဝဲဒၣ်ဒီးအမျိာ်လၢကခးဖဲလဲၣ် ကခးဖဲလဲၣ် ခးမနုၤ အကသူဝဲဒၣ် cruise missile အကသူဝဲဒၣ် ballistic missile မျိာ်လီၤခးတၢ်ယံၤခးတၢ်ဘူး ခးကွံာ်လိာ်သး တၢ်မနုၤမတၤသ့ၣ်တဖၣ်န့ၣ် Russia တၢ်အိၣ်ခဲလၢာ်လီၤနီၤ ICBM မ့ၢ် hypersonic လၢတရၢအီၤဒ်န့ၣ် အိၣ်ဒုးအိၣ်နာ်က့န့ၣ် လီၤဂာ်လၢအတၢ်တန့ၢ်ဘၣ်. ဘၣ်မနုၤဃိလဲၣ် တၢ်အဝဲသ့ၣ်အီၤဒီး ခီမ့ၢ်လၢခီမ့ၢ်န့ၣ် အတဆိကမိၣ်ဝဲဒၣ်လၢကတ့ထီၣ်တၢ်စုတၢ်ဝဲၤလၢအနီၢ်ကစၢ်လၢၤဘၣ်ဒီး ဒွးဝဲဒၣ်လၢကဟံးတၢ်ဒီသဒၢလၢအမဲရကၤ. သနာ်က့သတူၢ်ကလာ်လၢတၢ်ဆီတလဲအိၣ်ထီၣ်ကဲကဲအဖီခိၣ်ဒီး နကတ့ထီၣ်က့ၤ နကဆီလီၤက့ၤ နကစၢ်ကိးမုၢ်နံၤမနုၤမတၤအီၤဒ်န့ၣ် အတချုးတၢ်ခံဘၣ်ဒီး ကဘၣ်ပှ့ၤဝဲဒၣ်အမဲရကၤတၢ် ပှ့ၤအမဲရကၤတၢ်နာ်က့ နပှ့ၤခဲတမ့ၢ်န့ၢ်ခဲဘၣ် နပှ့ၤတနံၣ်ညါန့ၢ်ခဲမ့ၢ်တမ့ၢ်ဘၣ် နကဘၣ်အိၣ်ခိးဝဲဒၣ်စှၤတၢ် 3 နံၣ် 4 နံၣ် ပှၤပှ့ၤပှၤဃးလၢတၢ်မဲာ်ညါဒိၣ်န့ၣ်မး ပှၤတန့ၢ်ဘၣ်ဒံးဘၣ်. အမဲရကၤဆါဘၣ်တၢ်စုတၢ်ဝဲၤဂ့ၤတပှၢ်တမူတကိးသ့ၣ် လၢ Ukraine Russia တဒုးလိာ်သးမးဂ့ၤန့ၣ်ဒီး ပှၤပှ့ၤအကဘီယူၤ ပှၤပှ့ၤအမျိာ်န့ၣ် ပှၤတန့ၢ်ဘၣ်ဘၣ်န့ၣ် အိၣ်ဒီဒူၣ်ဒံး ခဲခဲအံၤဘျီ လၢတၢ်ဒုးတၢ်ယၤအိၣ်ထီၣ်လၢပှၤပျံၤတၢ်ဖုးတၢ်န့ၣ် ပှၤလဲၤကရီပှ့ၤတကိးဝဲဒၣ်အမဲရကၤအမျိာ်ချံမနုၤမတၤသ့ၣ်တဖၣ်န့ၣ် တ့တရၢန့ၣ် တ့မးတချုးလီၤခံလၢၤဘၣ်မ့ၢ်နီၤ. ဒီးဖဲဖဲအံၤန့ၣ် အဝဲ Friedrich Merz န့ၣ်နီၤ ဘၣ်မနုၤဃိလဲၣ် တၢ်လၢတၢ်ပှ့ၤတၢ်ဆါတၢ်စုတၢ်ကဝဲၤန့ၣ် အတမ့ၢ်တၢ်ညီညီဘၣ် လီၤဆီဒၣ်ထံကီၢ်တဘ့ၣ်တဘ့ၣ်န့ၣ်မ့ၢ်နီၤ နကဘၣ်ဒုးဖျိအီၤလၢ approve ဝဲဒၣ်လၢပဒိၣ်ပပှၢ်လၢ Congress မနုၤမတၤဒီး သနာ်က့ finally န့ၣ် အဝဲလၢလီၢ်ခံကတၢၢ်န့ၣ် ဖဲ NATO တၢ်အိၣ်ဖှိၣ်မၤန့ၣ် Friedrich Merz ဒီး Donald Trump တဲလီၤအသးလၢအဝဲသ့ၣ်ကပှ့ၤဝဲဒၣ်အမဲရကၤအတၢ်စုတၢ်ဝဲၤ Tomahawk န့ၣ်လီၤ. လၢ Joe Biden ပၢတၢ်အစိၤန့ၣ် တဲဝဲဒၣ်လၢ Friedrich Merz, Friedrich Merz မ့ၢ် sorry, Germany န့ၣ် အဝဲဃ့ပှ့ၤဝဲဒၣ်လံ သနာ်က့ပှၤတဆါန့ၢ်အီၤဘၣ်. ဒီးမၤလဲၤမၤက့ၤဒီး Joe Biden စံၣ်လီၤလၢခဲက့ၤထီၣ်ကဒီးဝဲဒၣ်လၢကီၢ်ခိၣ် Donald Trump ဒီးတိၢ်ကီၢ်လိာ်သးဖဲ NATO မဟါဒီးတဲလိာ်သးဘၣ်နၢ်ဘၣ်နၢ်ဒီး အမဲရကၤတဲအၢယကဆါန့ၢ်နၤ, ကဆါနာ်က့ဒ်သိးပတဲန့ၣ် ပှဲၤနံၣ်ဘၣ်နကန့ၢ်ဘၣ်ပှဲၤဖျၢၣ်လံ နဘၣ်အိၣ်ခိးဒံး ဒီးအဝဲအံၤတခါ, ဒီးဖဲဖဲအံၤန့ၣ် မ့ၢ်က့ၤကွၢ်ကဒါက့ၤန့ၣ်နီၤ Germany န့ၣ် အဘၣ်ယိၣ်တၢ်မ့ၢ်နီၤ, ဘၣ်ယိၣ်ဝဲဒၣ်လၢ ခဲကအု Russia မ့ၢ်ဟဲဒုးအဝဲသ့ၣ်န့ၣ် အဝဲသ့ၣ်န့ၣ် အတၢ်လီၤတိၢ် အတၢ်ဂံၢ်စၢ်တခါလၢ မျိာ်လၢကခးတၢ်ယီယီ deep precision strike န့ၣ် အတၢ်တအိၣ်ဘၣ်. အဃိန့ၣ်န့ၣ် မ့ၢ်တအိၣ်ဘၣ်န့ၣ်န့ၣ် နရှုံးလံ. လၢန့ၣ်န့ၣ် တကပၤအတၢ်အိၣ်န့ၣ် ကခးနၤန့ၣ် တၢ်တအိၣ်ဘၣ်. အဃိန့ၣ် ပှၤကခးနၤယီယီ ကွၢ်ဘူးဒ်သိး Ukraine န့ၣ်နီၤ လၢအခီၣ်ထံးခါလံန့ၣ် အဝဲ အတလဲၤခးနုာ်ဒၣ်လၢ Russia အကီၢ်ပူၤဘၣ်န့ၣ် အိၣ်ထဲ Russia ဟဲခးလဲလဲလီၤနီၤ. အိၣ်လၢ အဝဲန့ၣ်အိၣ်ဒီသဒၢတခါလီၤ. ခဲခဲဒၣ်တမ့ၢ်ဒီသဒၢလၢၤဘၣ် ခးဝဲ နခးယၤခး Russia ခးဝဲန့ၣ်က့န့ၣ် ပျၢ်လီၤ Russia Moscow ဝ့ၢ်ခိၣ်အမုၢ်အမတၤတလံၣ်နီၤ သိလီၢ်မနုၤမတၤဟးဂူာ်ဟးဂီၤဒ်သိးသုထံၣ်အသိးလီၤ. အဝဲအံၤန့ၣ် ဒ်သိးပတဲန့ၣ်နီၤ ထံကီၢ်လၢတမၤဒံးတၢ်ဒုးသ့ၣ်တဖၣ်န့ၣ် ကွၢ်ဝဲဒၣ် Ukraine အတၢ်ဒုးန့ၣ် မ့ၢ်အလိၣ်ဖဲလဲၣ်တခါလဲၣ် ဘၣ်မၤဖဲလဲၣ်တခါလဲၣ်န့ၣ် အဝဲသ့ၣ်ဟံးဝဲဒၣ်တၢ်ဒိတၢ်တဲာ်နီၤ ဘၣ်ကတီၤသးဖဲလဲၣ်တကွဲးလဲၣ်န့ၣ် အလိၣ်ဝဲဒၣ်မ့ၢ်နီၤ. ဒီးဖဲဖဲအံၤန့ၣ် က့ဒုးကလီၤလၢဝဲဒၣ်ဖးရၤညါနီၤ ကပှ့ၤဝဲဒၣ် Tomahawk ဒီး ကပှ့ၤဝဲဒၣ်အမဲရကၤ Tomahawk မ့ၢ်နီၤ. ဖဲမဟါကအုန့ၣ် NATO တၢ်အိၣ်ဖှိၣ်န့ၣ် Canada Canada ကိတိာ်ခိၣ် Mark Carney နာ်က့န့ၣ်နီၤ ကြေညာလီၤဝဲဒၣ်လၢ သးကမၤစၢၤဝဲဒၣ် Ukraine န့ၣ် dollar အကကွဲၢ်900, dollar အကကွဲၢ်900 ဒ်ထံဖိကီၢ်ဖိ နၢ်ဟူထီၣ်တဘျီဃီဒီး ကလီၤတီၢ်သံအိၣ်တနီၤတၢ်, စ့သ့ၣ်တဖၣ်န့ၣ် ဟဲဖဲလီၤ ဟဲဝဲဒၣ်လၢထံဖိကီၢ်ဖိကမျၢၢ်တၢ်ခိတၢ်သွဲလီၤ. ဒီးစ့ dollar အကကွဲၢ်900အံၤန့ၣ် ကပၣ်ဃုာ်ဝဲဒၣ်ဒီးကါထဲးကါသုးကါမနုၤကါမတၤမ့ၢ်နီၤ, ကွၢ်လၢတၢ်ဒုးတၢ်ယၤသုးတၢ်ပီးတၢ်လီတၢ်လိၣ်တၢ်လဲၤသ့ၣ်တဖၣ်န့ၣ် ပၣ်ဃုာ်ခဲလၢာ်လီၤ. မ့ၢ်က့ၤကွၢ်ကဒါက့ၤန့ၣ် လၢအပူၤကွံာ် အမဲရကၤန့ၣ် မၤစၢၤဝဲဒၣ်အသိၣ်မှံ ဒ်သိးလၢ Ukraine တၢ်ဒုးန့ၣ် နမ့ၢ်ကွၢ်အမဲရကၤမၤစၢၤတၢ်တဖးအါညါ, ဒီးအမဲရကၤမၤစၢၤတၢ်န့ၣ် အတၢ်ကဲးတခါ, အတၢ်ကဲးကလဲၣ် တၢ်အဝဲန့ၣ် အဆါဘၣ်န့ၣ် တၢ်စုတၢ်ဝဲၤတမ့ၢ်နီၤ, အဝဲဟ့ၣ်လီၤစ့ဧါ ဟ့ၣ်လီၤတၢ်စုတၢ်ဝဲၤ အတၢ်တရံးအီၣ်ဝီၤက့ၤကဒါက့ၤလၢအကီၢ်ပူၤ ပှၤတ့ဆါဝဲဒၣ်နီၤ အဝဲ မ့ၢ် Lockheed Martin ဧါနီၤ, ဒီးမ့ၢ်မတၤဒ်လဲၣ် company အိၣ်ဒီးတဖျၢၣ်ဒီး ယသးပ့ၤနီၣ်အမံၤက့ၤ ကဒုးနဲၣ်သုဖဲ ဒီးယတၢ်ဂီၤဖဲယသုးဒ်န့ၣ်လီၤခီကၠိ Raytheon နီၤ, တၢ်ခါအဖျါတရှဲဘၣ် Raytheon အဝဲ Raytheon company နီၤ, ခီပညီ company လၢအဖးဒိၣ်ဒိၣ်န့ၣ် အတ့ဆါန့ၢ်ဝဲဒၣ်အမဲရကၤတၢ်စုတၢ်ဝဲၤ ပသ့ၣ်ညါဝဲဒၣ်လၢ Lockheed Martin Raytheon နီၤ, ဒီး Canada ဟီဒုန့ၣ် အမၤစၢၤဒီးမၤစၢၤလီၤ, အိၣ်ထဲအတၢ်လၢာ်လံလၢ အတၢ်ဟဲက့ၤကဒါအိၣ်နီတထံၣ်ဘၣ်. အမဲရကၤန့ၣ် မၤစၢၤန့ၣ် အတၢ်ဟဲက့ၤကဒါအိၣ်ဒံးနီၤ, ပှၤလိၣ်မျိာ်ပှၤဟဲပှ့ၤလၢအအိၣ်, ပှၤလိၣ်ကါထဲပှၤဟဲပှ့ၤလၢအအိၣ်, ပှၤလိၣ်ကဘီယူၤဟဲက့ၤပှ့ၤလၢအအိၣ်, အတၢ်တရံးအီၣ်ဝဲကဲးဒ်သိး Canada တၢ်တပီကဲးဒိၣ်ဒိၣ်ဘၣ်, ကဲးတကဲးသ့ၣ်ညါဘၣ်, စ့အိၣ်သ့ၣ်ညါဘၣ်နာ်က့န့ၣ် အဝဲ ဘၣ်မၤစၢၤဒီးဝဲဒၣ် Ukraine ဒီး ကြေညာလီၤဝဲဒၣ်ဖဲမဟါကအု NATO တၢ်အိၣ်ဖှိၣ်န့ၣ်မ့ၢ်နီၤ. ဒီးပတဲလဲၤတဲက့ၤဒီး ယကတဲဝဲဒၣ် Tomahawk အဂ့ၢ်တစဲးဖိနီၤ, ယဟဲက့ၤကၠီၤဃီၤဝဲဒၣ်တၢ်ဂီၤတဘ့ၣ်အိၣ်ဝဲဒၣ်ဖဲအံၤ Tomahawk န့ၣ်မ့ၢ်တၢ်မနုၤလဲၣ် Tomahawk န့ၣ် အကဲဝဲဒၣ် cruise missile နီၤ, အကဲဝဲဒၣ် subsonic long range နီၤ, နမ့ၢ်ဖးဝဲဒၣ်ဖဲန့ၣ် ကဲဝဲဒၣ် missile လၢအယူၤဝဲဒၣ်လၢအဖုၣ်ဖုၣ်မ့ၢ်နီၤ. တၢ်လၢ cruise missile န့ၣ် ပှၤတ့အီၤ ပှၤပညိၣ်ဝဲဒၣ်လၢအယူၤတၢ်ဖုၣ်, တဘၣ်မ့ၢ်ယူၤတၢ်ထီဘၣ်, ဒ်သိး ballistic missile ဘၣ်မ့ၢ်နီၤ. ဒီးအဝဲယူၤတၢ်ယံၤ ဒီးယူၤတၢ်ချ့ ဟးပလဲၤတၢ် ဟးလူၤတၢ် GPS မနုၤမတၤဘၣ်မ့ၢ်နီၤ. အဝဲန့ၣ်ဟီဒုန့ၣ် အမဲရကၤတ့ထီၣ်ဝဲဒၣ်လိၤလိၤလၢအမဲရကၤသုးထံအဂီၢ်လၢအကဲဝဲဒၣ် Navy နီၤ. အဝဲန့ၣ်န့ၣ် ဒီး land strike နီၤ, ခီပညီ for precise the land strike နီၤ launch from ခီပညီန့ၣ် ခးထံခးတၢ်ဆူခိ ဒီးခးဝဲဒၣ်သ့လၢ ship and submarine နီၤ, ခီပညီန့ၣ် ပှၤခးထီၣ်ဝဲဒၣ်သ့ခံခါလၢ ကဘီခးတၢ် ဒီးကဘီထံလာ်ခးတၢ်န့ၣ်လီၤ. ဒီးသူဝဲဒၣ် torpedo tube မ့ၢ်နီၤ, တၢ်လၢကဘီထံလာ်န့ၣ် အအိၣ်ဝဲဒၣ်ဒီး ပကိးဝဲဒၣ်လၢ torpedo tube န့ၣ် torpedo ဒ်သိးလၢမျိာ်အကျိၤန့ၣ်မ့ၢ်နီၤ, မျိာ်အကျိၤန့ၣ် အဝဲသ့ၣ်မ့ၢ်ခးထီၣ်ဝဲဒၣ်မျိာ်နီၤ, တၢ်တခါန့ၣ် ပှၤခးဝဲဒၣ် Tomahawk န့ၣ် ပှၤသူဝဲဒၣ် torpedo tube, နမ့ၢ်ဆူၣ်န့ၣ်လီၤ nuclear န့ၣ် နခး nuclear, နမ့ၢ်ဆီလီၤ Tomahawk ဒီးပှၤခး Tomahawk အကဲန့ၣ်မ့ၢ်မ့ၢ်နီၤ, ဒီးအဝဲဒၣ်ဟီဒုန့ၣ် အဖးဂ့ၤညါနီၤ, အဖးဂ့ၤညါ အဂ့ၢ်ကဲလဲၣ် ပကတဲအဂ့ၢ်ကဲဖိ, ဒီးဖဲဖဲအံၤန့ၣ် နကထံၣ်ဝဲဒၣ်လၢ နမ့ၢ်ကွၢ်လၢအနီၢ်ဒိၣ်နီၢ်ထီန့ၣ် အိၣ်ဝဲဒၣ်ထဲအံၤမ့ၢ်နီၤ, မ့မ့ၢ်လၢအကစီၤထီ နကွၢ်လၢတၢ်ခံဆံ တၢ်လၢ25 inch န့ၣ် တမ့ၢ်တၢ်ထီပသံးဘၣ်နီၤ, မုၢ်တကိးသ့ၣ် 25 inch န့ၣ် တမ့ၢ်လၢအဒိၣ်ပသံးဘၣ်, ဒီးအဝဲအထီန့ၣ် အိၣ်ဝဲဒၣ်ထဲထဲအံၤနီၤ 15 meter နီၤ, 18 feet, 18 feet မ့ၢ်နီၤ, အဝဲ 18 feet ဖဲအံၤ အဝဲ အထီဒီး အလဲၢ်န့ၣ်အိၣ်ဝဲဒၣ်တမီၢ်အံၤနီၤ, အကဲဝဲဒၣ်လၢ company လၢပကိးဝဲဒၣ် Raytheon တ့ထီၣ်ဝဲဒၣ်န့ၣ်လီၤ လၢအမဲရကၤတၢ်, ဒီးဖဲဖဲအံၤနကထံၣ်ဝဲဒၣ်လၢအ range န့ၣ်နီၤ ခးတၢ်အယံၤန့ၣ်န့ၢ်ဝဲဒၣ်ထဲလဲၣ်, စးထီၣ်အသးလၢ1250 တုၤလၢ2500 န့ၣ်လီၤ. 1250 တုၤ2500 န့ၣ် maximum နီၤ အယံၤကတၢၢ်ဖဲန့ၣ်လီၤ. ယံၤန့ၢ်န့ၣ်တသ့လၢၤဘၣ်နီၤ ဖးယံၤညါမ့ၢ်တဲ2500 န့ၣ်, ဒီးအဝဲအချ့န့ၣ် တနၣ်ရံၣ်န့ၣ် ယူၤဝဲဒၣ်တၢ်န့ၢ်တုၤလၢ ခီပညီ တနၣ်ရံၣ်န့ၣ် အဝဲယူၤဝဲဒၣ်န့ၢ်တုၤလၢ880 kilometer ဒီးအဝဲအခိၣ်သၣ်ဃံန့ၣ် explode ဝဲဒၣ် အခိၣ်သၣ်ဃံန့ၣ် ပိၢ်ဖးထီၣ်ဝဲဒၣ် ခီပညီမ့ၢ်တုၤဝဲဒၣ်လၢ target န့ၣ် high explosive လီၤနီၤ ပိၢ်ဖးထီၣ်ဒိၣ်ဒိၣ်မုၢ်မုၢ်လီၤနီၤ တမ့ၢ်ပိၢ်ဖးထီၣ်တစဲးတမှဲၤဘၣ်နီၤ အိၣ်ဒီးမၤဟူးမၤဃီၤတၢ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဒီးဖဲဖဲအံၤဒ်န့ၣ် ကတုၤထီၣ်စဲးနီၤ ပကကွၢ်ဝဲဒၣ်လၢတၢ်ဂီၤတခါအံၤ လၢပမ့ၢ်ကွၢ်တၢ်ဂီၤဒ်မၤသး အညီဒိၣ်စဲးဖိနီၤ ကဲ နမ့ၢ်ခးဝဲဒၣ်လၢကဘီထံလာ်ဒ်န့ၣ် ကဲအဝဲမ့ၢ်ယူၤန့ၣ် တမ့ၢ်အယူၤဘျၢဘျၢနီၤ ဘျီတရၢအံၤ အသ့ၣ်ညါတၢ်ဂၤမး အသူ radar အသူ GPS အအိၣ်ဒီးအမဲာ်ချံ အအိၣ်ဒီးအမဲာ်ချံ အသ့ၣ်ညါတၢ်ခဲလၢာ်လီၤနီၤ. ဒီးဘၣ်မနုၤလဲၣ် တၢ်သူ အမဲရကၤသူဝဲဒၣ် အ high technology နီၤ high tech အဃိသတးန့ၣ် ကီၢ်လၢအဂၤတ့ထီၣ်ဝဲဒၣ် cruise missile န့ၣ် ဒ်သိးတရူးမ့ၢ်ဂ့ၤ Russia မ့ၢ်ဂ့ၤန့ၣ် ပတတဲလၢ Europe ဘၣ်နီၤ Russia မ့ၢ်ဂ့ၤ တရူးမ့ၢ်ဂ့ၤန့ၣ် မ့ၢ် Kim Jong Un တသ့ၣ်ညါဘၣ်နီၤ အဝဲလူၤဝဲဒၣ်အမဲရကၤ Tomahawk ခံတချုးတဝၢ်ဒံးဘၣ် တ့ဝဲဒၣ်ဒီးအမျိုးမျိုး သနာ်က့လၢအပတီၢ်ထံသိးလၢ Tomahawk က့န့ၣ် အတၢ်တအိၣ်နီတဂၤဒံးဘၣ် ဒ်သိးလၢတရူးမ့ၢ်ဂ့ၤ Russia မ့ၢ်ဂ့ၤမ့ၢ်နီၤ. ဒီး ခးထီၣ်ဝဲဒၣ်လၢကဘီထံလာ်န့ၣ် နကွၢ်အမ့ၢ်လဲၤမ့ၢ်နီၤ ကွၢ်လၢနဘၣ်သးမၢအလဲၤန့ၣ် တၢ်အလဲၤဒၣ်လၢ GPS အိၣ်ဒီးအမဲာ်ချံနၤဒ် သ့ၣ်ညါတၢ်ခဲလၢာ်လီၤဒီး မ့ၢ်ကစၢၢ်ကလိ လဲၤကဲကဲကဲန့ၣ် လဲၤကဲကဲမ့ၢ်နီၤ တဲတဘၣ်ဘၣ်နီၤ ကွၢ်ကစၢၢ်ကလိသ့ၣ်အဝဲပလဲၤဘၣ်ခဲလၢာ်လီၤ တမ့ၢ်ကဲမ့ၢ်တုၤဝဲဒၣ် target န့ၣ် explode ထီၣ်နီၤ ပိၢ်ဖးထီၣ်တဘျီဃီန့ၣ်လီၤ. ဒီးဖဲဖဲယကတဲဝဲဒၣ်တစဲးဖိလၢ ယကက့ၤကၠီၤတၢ်ဂ့ၤတၢ်ဂီၤမူလီၤ ယကဆ့ၣ်နီၤတဲနီၤ ကဲ Tomahawk အလိၤန့ၣ် အမဲာ်ညါန့ၣ် အိၣ်ဝဲဒၣ်ဒီး camera အမဲာ်ချံနီၤ ပကတဲန့ၣ်မးလၢအမဲာ်ချံလီၤ. အဃိန့ၣ် အဝဲသ့ၣ်ညါတၢ်ခဲလၢာ်လီၤ. ဖဲလၢအဝဲသ့ၣ်လဲၤခးတၢ်နီၤ လဲၤခးတၢ်အဖၢမုၢ်န့ၣ် အမ့ၢ်ခီပညီလၢအ struck ဝဲဒၣ်ဒုၣ်ဒါ target အလီၢ်န့ၣ် record သ့ၣ်မနုၤသ့ၣ်အိၣ်ခဲလၢာ်ခဲဆ့ဒီးအဝဲဒၣ် ခီပညီလၢပှၤအိၣ်လၢတၢ်လီၢ်ခံ ပှၤ control သ့ၣ်တဖၣ်န့ၣ် န့ၢ်ဘၣ်ဝဲဒၣ် information ခဲလၢာ်ခဲဆ့လီၤ. ဒီးအတၢ်ဂ့ၤတၢတခါန့ၣ် Tomahawk န့ၣ် အကဲဝဲဒၣ် မျိာ်တခါလၢအယူၤဝဲဒၣ် low altitude အယူၤတၢ်ဖုၣ်ဖုၣ်ဖိလီၤ. တၢ်လၢမျိာ်န့ၣ် ခီပညီ နလဲၤဒ်ဖုၣ်န့ၣ် radar သ့ၣ်ဖီၣ်နၤတဘၣ်အီၤမ့ၢ်နီၤ. ပှၤဖီၣ်နၤကီဒီးနချ့ နယူၤတၢ်ဖုၣ်က့ၤ ဒီးနချ့က့ၤအဃိန့ၣ်န့ၣ် radar ဖီၣ်နၤတဘၣ်ကကြီဘၣ် အန့ၣ်အတၢ်ဂ့ၤတခါ ဒီး low altitude န့ၣ် တုၤဝဲဒၣ်လၢ30 meter မ့ၢ်နီၤ 30 meter ယူၤဝဲဒၣ်ဖုၣ်ဖုၣ်ဖိလီၤ. ဒီးခံခါတခါန့ၣ် တဲဝဲဒၣ်လၢအသူဝဲဒၣ် thermal နီၤ ဒ်သိးလၢ turbofan အသူဝဲဒၣ် turbofan ဒ်သိးလၢတၢ်ကိၢ်န့ၣ် အဟံၣ်တအိၣ်အါဘၣ် စံးတၢ်န့ၣ်ဟီဒ်န့ၣ် တၢ်လၢမျိာ်တနီၤနီၤဒ် အဝဲမ့ၢ်ဟဲယူၤန့ၣ် အိၣ်ဝဲဒၣ်ဒီး thermal အကိၢ် ပှၤမ့ၢ်တဖီၣ်နၤလၢ radar ဘၣ်န့ၣ် ပှၤဖီၣ်နၤလၢတၢ်ကိၢ်န့ၣ်ဧါ ပှၤခးနၤဘၣ်မ့ၢ်နီၤ. အဝဲတၢ်ဂ့ၤတခါန့ၣ် သူဝဲဒၣ် turbofan လၢမၤခုၣ်ဝဲဒၣ် မျိာ်တခါအံၤ အတကိၢ်သိးအါအါဘၣ် thermal တမၤတၢ် ဖျါရှဲရှဲဘၣ်. အဃိနီၤ ဒုၣ်ဒါနာ်က့န့ၣ် မ့ၢ်ဖီၣ်ဝဲဒၣ်လၢတၢ်ကိၢ်နာ်က့န့ၣ် ဖီၣ်ဝဲဒၣ်တဘၣ်စ့ၢ်ကီးဘၣ်န့ၣ်လီၤနီၤ. Low altitude radar ဖီၣ်တဘၣ်ကြီကြီဘၣ် အချ့က့ၤ ဒီးအဝဲဒၣ်အတၢ်ကိၢ်နာ်က့န့ၣ် တအိၣ်အါဘၣ် လၢပှၤကဖီၣ်အီၤလၢ thermal နာ်က့န့ၣ် တန့ၢ်စ့ၢ်ကီးဘၣ် တဲဝဲဒၣ်ကကန့ၣ် ဒီး အဂၤတမံၤန့ၣ် တဲဝဲဒၣ်လၢ အသူဝဲဒၣ် high technology ခဲလၢာ်ခဲဆ့ စံးတၢ်န့ၣ် အယူၤတၢ်ချ့ဖဲလဲၣ်ချ့ချ့နီၤ အကတုၤဝဲဒၣ်လၢ target နာ်က့န့ၣ်နီၤ နမ့ၢ်အဲၣ်ဒိး order ဝဲဒၣ်လၢကဲ တလိၣ်န struck လၢၤဘၣ် ဃၣ်ခိၣ် target အိၣ်ဝဲဒၣ်လၢအဂၤတတီၤ နမၢလီၤန့ၣ် အဝဲသ့ၣ်တဘျီဃီန့ၣ် မၤတၢ်ချ့မးဒီး အဝဲလၢတၢ်လီၢ်ဂၤတတီၤနီၤ အကျၢၤတၢ်ခဲလၢာ်ခဲဆ့လီၤမ့ၢ်နီၤ. အဃိန့ၣ် မ့ၢ်တၢ်ဝဲဒၣ် မ့ၢ်ဝဲဒၣ် ထဲမျိာ်တခါလၢခဲခဲအံၤန့ၣ်လၢ Russia မ့ၢ်ဂ့ၤ တရူးမ့ၢ်ဂ့ၤန့ၣ် ဃုဝဲဒၣ်တၢ်ဂ့ၢ်တၢ်ကျိၤလၢ မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအမဲရကၤ Tomahawk တခါအံၤန့ၣ် ကဘၣ်အိၣ်ခိးဝဲဒၣ်ခိၣ်ကဲလဲၣ် ဒ်သိးလၢသုတဟဲဘၣ်န့ၣ် ဃုသ့ၣ်ညါဝဲဒၣ်ဘၣ်ဖဲန့ၣ်လီၤ. ဒီးလီၤတံၢ်လံလၢ Russia အီၤဒ်န့ၣ် နၢ်ဟူဝဲဒၣ်လၢ Germany မၤဝဲဒၣ်တၢ်အၢၣ်လီၤလၢကပှ့ၤဝဲဒၣ် Tomahawk ဆူအမဲရကၤအံၤဒ်န့ၣ် ပမ့ၢ်က့ၤကွၢ်ဝဲဒၣ်လၢ ထံရူၢ်ကီၢ်သဲးတခီပၤအီၤဒ်န့ၣ် အသးတမံဝဲဒၣ် Germany ဘၣ်န့ၣ် လီၤတံၢ်လံမ့ၢ်နီၤ. ဘၣ်ဆၣ်သနာ်က့န့ၣ် ဖဲဖဲအံၤ ပကတဲဝဲဒၣ်လၢ ကဲ စၢ်လီၤလံ ကပှ့ၤလီၤ ကပှ့ၤပှဲၤဖျၢၣ်ပှဲၤဖျၢၣ်သနာ်က့န့ၣ် တမ့ၢ်လၢပှ့ၤခဲန့ၢ်ခဲအံၤဘၣ်. Putin သ့ၣ်ညါဝဲနီၤ အစှၤကတၢၢ်န့ၣ် Germany န့ၣ် ကန့ၢ်ဘၣ်ဝဲအဂီၢ်န့ၣ် မ့ၢ်သၢနံၣ်လွံၢ်နံၣ်န့ၣ်တပျံၤဘၣ်. ဒီးန့ၢ်ဘၣ်လံနာ်က့န့ၣ် တမ့ၢ်လၢအကခးဝဲဒၣ်ဘျီဃီန့ၣ် တဘၣ်စ့ၢ်ကီးဘၣ်. တၢ်အမဲရကၤကဘၣ်ဆှၢလီၤဝဲဒၣ်ဒီးအပှၤ train သိၣ်လိကဒီးဝဲဒၣ်ဒီး Germany အသုးသ့ၣ်တဖၣ်န့ၣ် မ့ၢ်ကဘၣ်ခးပိစၢ်ကလဲာ် ကဘၣ်အိၣ်ဒီးတၢ်မၤလိခဲလၢာ်လီၤ တချုးလၢက ready အသးလၢကဘၣ်ခးဝဲဒၣ်မ့ၢ်ဂ့ၤမ့ၢ်နီၤ. ကဲ တၢ်လၢတၢ်ဘၢၣ်စၢၤဖဲဖဲအံၤလၢ ပှၤအိၣ်ခိးဝဲဒၣ် Tomahawk ဟဲတတုၤဝဲဒၣ်လၢ Germany ဘၣ်န့ၣ် Putin နာ်က့န့ၣ် အတၢ်ကိၢ်ကထီလီၤနီၤ မ့ၢ်ယကဘၣ်မၤဒ်လဲၣ်. အဃိလၢ Putin နာ်က့န့ၣ် Russia နာ်က့န့ၣ် အစိတ်ဝင်စားဝဲဒၣ်အမဲရကၤ Tomahawk တခါန့ၣ် ဖးယံာ်လံ. အဲၣ်ဒိးသ့ၣ်ညါဝဲဒၣ်အဂ့ၢ်အကျိၤဒီး အမ့ၢ်သ့ၣ်ညါဆိဝဲဒၣ်န့ၣ် မ့ၢ်ကဘၣ်အိၣ်ခိးအခိၣ်ကလဲၣ် မ့ၢ်ကဘၣ်သဂၢၢ်ကလဲၣ် မနုၤမတၤန့ၣ် အဝဲနာ်က့န့ၣ် တပတီၢ်ကကတီၤဆိအသးလၢဒုၣ်ဒါအမျိာ်အခါအံၤမ့ၢ်နီၤ လၢ Russia တခီပၤန့ၣ်. အဃိန့ၣ် တၢ်ဘၢၣ်စၢၤသၢနံၣ်လွံၢ်နံၣ်ဟီဒ်န့ၣ် မ့ၢ်န့ၢ်န့ၣ် အတၢ်ကဘၣ်ဆဲးဘၣ်တီၤဝဲဒၣ်ဖဲလၢ တၢ်ကစီၣ်ပာ်ဖျါဝဲဒၣ်လၢမ့ၢ် Russia ကဒုးဝဲဒၣ် Euro 2029/30 န့ၣ် အတၢ်ကဘၣ်နညီအတီၤမဲာ်ဖဲန့ၣ်လၢ ကန့ၢ်ဘၣ်ဝဲဒၣ် Tomahawk မ့ၢ်နီၤ. ဒိးသန့ၤထီၣ်က့ၤသးလၢပှၤခံဂၤန့ၣ် မၤဝဲဒၣ်တၢ်အၢၣ်လီၤ ကမၤချ့ထီၣ်ဝဲဒၣ်အ speed န့ၣ် ထဲလဲၣ်ထဲလဲၣ် ကမၤန့ၢ်ဝဲဒၣ်ထဲလဲၣ်ထဲလဲၣ် ဒ်သိးပတဲန့ၣ်မ့ၢ်နီၤ. ပှၤအိၣ်လၢတၢ်မဲာ်ညါဒီဒူၣ်လၢပှၤပှ့ၤဃာ်ဝဲဒၣ်လၢပှၤတန့ၢ်ဘၣ်ဒံးဘၣ်န့ၣ် အိၣ်ဒီဒူၣ်ဒံး. အဝဲဟဲလၢတၢ်လီၢ်ခံခဲန့ၣ် ဘၣ်ဖဲလဲၣ်န့ၢ်ဘၣ်ကန့ၢ်ဘၣ်လဲၣ်မ့ၢ်နီၤ. အဝဲဒၣ် Russia သ့ၣ်ညါဝဲဒၣ်လၢတၢ်ဂ့ၢ်ကၢ်တခါလၢ ပှ့ၤခဲအံၤဒုးမ့ၢ်လံ ယသးဒုးတမုာ်ဘၣ်. ဘၣ်ဆၣ်သနာ်က့ အပှ့ၤခဲန့ၣ် တမ့ၢ်န့ၢ်ခဲဘၣ် ယဲတၢ်ဘၢၣ်စၢၤန့ၣ် ယကဘၣ်မၤတၢ်မနုၤလဲၣ်. အဝဲန့ၣ်ဒုးအိၣ်ဝဲဒၣ်လၢအခိၣ်နူာ်ပူၤလီၤမ့ၢ်နီၤ. အန့ၣ်တခါ ဒီး ယကတဲဝဲဒၣ်ဆူမဲာ်ညါတခါ တၢ်ဂ့ၢ်ဘၣ်ဃးလၢ အဝဲ Russia မ့ၢ်နီၤ, သုဝဲတၢ်ဂီၤစဲးဖိ ဝဲအံၤနီၤ ယကဒုးနဲၣ်သုတၢ်ဂီၤတခါ အဝဲလၢ video ဟဲပာ်ဖျါဝဲဒၣ်ကဲအံၤ Russia နာ်က့န့ၣ်နီၤ တဲဝဲဒၣ် အကူၣ်တၢ်လဲၤတၢ်တဘၣ်နီတပူၤနီတပူၤလၢၤဘၣ်. ဘၣ်မနုၤဃိလၢအ drone လၢအလဲၤယူၤနီၤ, ခဲပကတဲဘၣ်ဃးလၢ drone နီၤ, အ drone လၢအလဲၤယူၤသ့ၣ်တဖၣ်န့ၣ်န့ၣ်နီၤ အဝဲ ဘၢၣ်ဖျိတၢ်တန့ၢ်ဘၣ်နီၤ, ဘၢၣ်ဖျိတၢ်တန့ၢ်ဘၣ် ခီဖျိသးလၢ drone သ့ၣ်တဖၣ်န့ၣ်န့ၣ် လၢလဲၤဒီး Ukraine ဘၣ်ဒီး Ukraine ကၢနီၤ, လၢလဲၤဒီးဘၣ်ဒီး Ukraine radar လီၤတဲာ်ဖီၣ်ဖီၣ်, လၢခံလီၤန့ၣ်န့ၣ် အဝဲကွၢ်လိဝဲဒၣ်ဒ်သိး ခဲခဲအံၤလၢ Hezbollah နီၤ, Hezbollah မ့ၢ်ဂ့ၤ ဒီးအသိၣ်မှံၤဒ်သိးလၢ Iran တခီပၤမ့ၢ်နီၤ, ကွၢ်လိဝဲဒၣ်အတၢ်သူဝဲဒၣ် drone မနုၤလဲၣ် ပကိးဝဲဒၣ်လၢ FPV drone, တၢ်လၢ FPV drone တမ့ၢ် drone လၢ Shahed drone ကွံာ်လီၤသးဒီး DJ ဖးလဲၢ်တမ့ၢ်ဘၣ်, အကဲ drone ဒ်သိး drone လၢပှၤဟးဒိအီၣ် video vlog drone ကျါန့ၣ်မ့ၢ်နီၤ, သနာ်က့ဒီး ဒ်သိးပတဲန့ၣ် drone နာ်က့ဒီး က့ၤမၤဘၣ်လံလၢဘၣ်ဒီးထီထီၣ်ဝဲဒၣ်မ့ၣ်ပိၢ်ဒီးလဲၤစုၤလၢမ့ၣ်ပိၢ်န့ၣ် ဘၣ်ဖျၢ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 ၣ်က့ၤ, ခဲခဲန့ၣ် အသူဝဲဒၣ် FPV လၢအအိၣ်ဝဲဒၣ်ဒီး အဝဲ ကိးဒၣ်လၢ optic fiber နီၤ, တၢ်လၢ optic fiber န့ၣ် ယကဒုးနဲၣ်ဝဲဒၣ်စဲးဖိ လၢတၢ်တခါအံၤဒီး အကဲဝဲဒၣ် အပျးဝဲဒၣ်လၢအ drone လဲၤ strike ဝဲဒၣ် Ukraine အတၢ်လီၢ်မ့ၢ်နီၤ, လံာ်မ့ၣ်အူသနံ ကဲ တၢ်လၢ optic fiber န့ၣ် အကဲဝဲဒၣ် wire တခါအံၤ, နကွၢ်ဟီဒုး အတမ့ၢ်တၢ်နီတမံၤဘၣ် နဆိကမိၣ်သးလၢတၢ်ဆူၣ် အဆံးဆံးဖိပြံပြံဖိလီၤ သမူကိးသ့ၣ် အတမ့ၢ်သး wire လၢ မ့ၣ်အူပျံၤ မ့ၣ်အူပျံၤတရၢန့ၣ်မ့ၢ်ဘၣ်မ့ၢ်နီၤ, တၢ်လၢ optic fiber န့ၣ် အဆံးဆံးဖိအလီၤဂာ်ဒ်သိးလၢ အဝဲဒၣ် မတၤလဲၣ် တဲဘၣ်ဘၣ် ပြံပြံဖိလီၤမ့ၢ် သုထံၣ်ဝဲဒၣ်ခဲကဲမ့ၢ်နီၤ လီၤသးစၢ်စၢ်ဘိမ့ၢ်န့ၣ် ဒီးခဲခဲန့ၣ် Putin န့ၣ် အဝဲကွၢ်လိဝဲဒၣ် Hezbollah အဖှဲးတရၢန့ၣ် ဘၣ်မနုၤလဲၣ် Hezbollah နာ်က့ အခးဝဲဒၣ် drone အခးဝဲဒၣ်ဒီး အခးဃီၤတၢ်လၢအံၣ်စရ့လးကီၢ်န့ၣ် drone တမၤတၢ်ဘၣ်မနုၤလဲၣ်တၢ် drone မးတလိၣ်လဲၤတုၤဘၣ် radar ဖီၣ်န့ၣ် ခီပညီန့ၣ် ပှၤမၤတံာ်တာ်ဝဲဒၣ်အဝဲသ့ၣ်အ sensor သ့ၣ်န့ၣ် တမၤတၢ် အကစၢ်လီၤတဲာ်ဒၣ်ဝဲလီၤမ့ၢ်နီၤ, ခဲခဲန့ၣ် အဘၣ်မနုၤဃိလၢဘၣ်သူဝဲဒၣ် optic fiber လဲၣ်န့ၣ် တၢ်တခါဒုန့ၣ် အကဲဝဲဒၣ်လၢ radar မ့ၢ်ဂ့ၤ ခီပညီပှၤမၤတံာ်တာ်အဝဲသ့ၣ်အတၢ်လဲၤတဘၣ်လၢၤဘၣ်, အဝဲသ့ၣ်ခီဖျိသးလၢသူဝဲဒၣ် wire တခါအံၤမ့ၢ်နီၤ, သူဝဲဒၣ်မ့ၣ်အူပျံၤတခါအံၤန့ၣ်, မ့မ့ၢ်လၢမ့ၣ်အူပျံၤတဘၣ်ဘၣ်န့ၣ် နလဲၤန့ၣ် ပှၤမၤတံာ်တာ်န့ၣ် ယဲၢ်ခီယဲၢ်ခီ အတသ့ၣ်ညါလဲၤမုၢ်ထီၣ်မုၢ်နုာ်ဘၣ် အကစၢ်လီၤတဲာ်လီၤ, ခီဖျိသးလၢသူဝဲဒၣ် fiber အဝဲဒၣ် optic fiber တခါန့ၣ် တၢ်မၤတံာ်တာ်တန့ၢ်ဘၣ်နီၤ, အ change ဝဲဒၣ် target ဖဲန့ၣ်န့ၣ် လဲၤဖဲန့ၣ်လီၤ, မ့တမ့ၢ်လၢပှၤခးပိၢ်ဖးဘၣ်န့ၣ် အဝဲသ့ၣ် change ဝဲဒၣ်ဖဲန့ၣ် အလဲၤဘၣ်လီၤ, မ့မ့ၢ်လၢတၢ်မၤတံာ်တာ်နာ်က့န့ၣ် အတန့ၢ်လၢၤဘၣ်မ့ၢ်နီၤ, အဃိဒီးအဝဲကွၢ်လိဝဲဒၣ်လၢ Hezbollah န့ၣ်ဒီး ခဲခဲအဝဲ Russia န့ၣ် ဟဲက့ၤစးထီၣ်သူဝဲဒၣ် FPV drone တရၢအံၤ လၢအ join ဝဲဒၣ်ဒီး optic fiber မ့ၣ်အူပျံၤခါအံၤမ့ၢ်နီၤ, ဒီးအတၢ်န့ၣ် တဲဝဲဒၣ်ယူၤဝဲဒၣ်န့ၢ်တုၤလၢ 25 ကံလိညါနီၤ, 25 ကံလိဖးယံာ်ညါ နမ့ၢ်ကီးသ့ၣ် drone FPV လဲၤဒၣ် 25 ကံလိဒီး အကဘၣ်တွံၢ်ဝဲဒၣ်ဒီးမ့ၣ်အူပျံၤတခါန့ၣ်န့ၣ် နဆိကမိၣ်အဘီၣ်အတဘီၣ်ဘၣ် ဘၣ်ဆၣ်နာ်က့ အ option လၢအဂၤတအိၣ်ဘၣ် Russia န့ၣ်ခဲန့ၣ် ဒ်သိးပတဲန့ၣ် အဝဲပျဲလီၤ drone ယိယိန့ၣ် လဲၤတတုၤဘၣ်နီၤ, အဃိန့ၣ် ဘၣ်မၤက့ၤဝဲဒၣ်ကဲဒ်သိးလၢလဲၤနာ်က့န့ၣ် ဒီးခဲခဲန့ၣ် အဝဲ strike ဝဲဒၣ် Ukraine လံာ်မ့ၣ်အူသန့ Ukraine တၢ်ပာ်ဝဲဒၣ်ကျိချံတၢ်လီၢ်သ့ၣ်တဖၣ်လၢ အက့ၤစးထီၣ်သူကဒါဝဲဒၣ် အနီၢ်ကီၢ်တၢ်တခါ အနီၢ်ကီၢ်န့ၣ် တၢ်သ့ၣ်တဖၣ်န့ၣ် ပှၤဆိကမိၣ်ဝဲဒၣ်လၢ အဒ့အီၤလံ, ပှၤတလိၣ်သူလၢၤဘၣ်နီၤ, မ့ၣ်အူပျံၤ နကပျဲလီၤ drone တဘ့ၣ် နကသူဝဲဒၣ် wire တွံၢ်လဲၤခံဖးထီလဲၤ ကံလိ 10 20, တၢ်န့ၣ်န့ၣ် ကဲက့ၤလၢ old school ဘၣ်ဆၣ်နာ်က့ခဲခဲန့ၣ် ခီဖျိသးလၢနၤတ့ထီၣ်ယၤတ့ထီၣ်ပတီၢ်ထီထီၣ်အဃိန့ၣ် ခဲခဲတၢ်ဘၣ်က့ၤသူကဒါက့ၤဝဲဒၣ် old school style လံမ့ၢ်နီၤ, ဒ်သိးလၢတၢ်မၤတံာ်တာ်ဝဲဒၣ် drone သ့ၣ်တဖၣ်လီၤတဲာ်သုတန့ၢ်တဂ့ၤမ့ၢ်နီၤ, အဝဲလၢ Putin နာ်က့ အတၢ်ကူၣ်ထီၣ်ထံၣ်ကွၢ်ဝဲဒၣ်လၢ Hezbollah မၤဝဲဒၣ် ခးလိာ်သးဒီးအံၣ်စရ့လးန့ၣ် သူဝဲဒၣ် optic fiber drone သ့ၣ်တဖၣ်ဒီး ခဲခဲန့ၣ် ထံၣ်ဝဲဒၣ်လၢအီၤ တၢ်တခါအံၤ ယမၤဝဲဒၣ်ထံဆးအိၣ်မဲာ်လီၤ. ယကက့ၤ strike ဝဲဒၣ် Ukraine အတၢ်လီၢ်တၢ်ကျဲသ့ၣ်တဖၣ် ယကတၢၢ်လီၤမ့ၣ်ပိၢ်န့ၣ် ယကဘၣ်သူဝဲဒၣ်တၢ်တခါအံၤမ့ၢ်နီၤ တဲဝဲဒၣ်ကဲန့ၣ်ဒီး ခဲခဲအဝဲဟဲက့ၤစးထီၣ်သူကဒါဝဲဒၣ်လံန့ၣ်လီၤ. တခါ ဒီး တဲလဲၤတဲက့ၤန့ၣ် ခဲခဲအံၤန့ၣ် အဝဲ Ukraine န့ၣ် block တ့ၢ်ဝဲဒၣ် ကဝးတ့ၢ်ဝဲဒၣ် Crimea ပီၣ်လဲၣ်သူတဘ့ၣ်န့ၣ် လဲၤကၠီလံတမူကီးသ့ၣ် Russia န့ၣ် တၢ်ဘၣ်အနးတခါန့ၣ် ဖးနးယါ မနုၤအနးလဲၣ်န့ၣ် ဒ်သိးပတဲန့ၣ်နီၤ ထံကီၢ်လၢအဆါ diesel ဆါသိဆါ gas န့ၣ် ခဲခဲဘၣ်ဟးလူၤပှ့ၤက့ၤသိလၢပှၤထံပှၤကီၢ်န့ၣ် အတၢ်ဖးနးအံၤန့ၣ် ကကွၢ်ဝဲဒၣ်ဖဲစဲးဝဲကဒုးန့ၣ်သုနီၤ ပတုၤလၢအဝဲ ခဲခဲန့ၣ် အဘၣ်လဲၤစံၣ်ပှ့ၤဝဲဒၣ်သိလၢ India ကီၢ်န့ၣ် ဖးယံာ်ညါ ကိးဘျီကိးဘျီ India ဘၣ်ဟဲပှ့ၤသိလၢ အိၣ်ဟးပှ့ၤ India န့ၣ် ဘၣ်ဟးပှ့ၤပှၤသိယလီၤ ခဲခဲမၤလဲၤမၤက့ၤ တဲလိာ်သးဘၣ်နၢ်ဘၣ်နၢ်လၢတၢ်နးတၢ်ကျံၤဆၢကတီၢ်န့ၣ်ဒီး အဝဲပှ့ၤပာ်စၢၤဝဲဒၣ် India အသိ ဒီးသိတလၢတလီၢ်ဘၣ်အဖီခိၣ်န့ၣ်ဒီး ဒ်သိးပတဲန့ၣ် နကွၢ်စဝါအဘူးကတၢၢ်ဖဲမဟါကအု TDC တၢ်ဂ့ၢ်တၢ်ဒုးစးထီၣ်သးသီသီခါန့ၣ် နလၢယိၤကီၢ်န့ၣ်ထံၣ်လီၤ. ပှၤဒုးဘီနၤသိကါတခိၣ်နၤတပှဲၤ နဖိလၢဒါစံးဘိပူၤတန့ၢ်လၢၤဘၣ်, နလဲၤကၠီၤဘိတန့ၢ်လၢၤဘၣ်, နလဲၤကၠီၤအဝဲဒၣ်တၢ်ကံၤဘိတန့ၢ်ဘၣ်နီၤ. အဃိန့ၣ် ကဲထီၣ်တၢ်ကီတၢ်ခဲလၢပှၤထဲတၢ်ကွၢ်တၢ်တကျါ နမၤကဲလဲၣ် နကါထဲတၢ်ကွၢ်တၢ် နကလဲၤလၢဝ့ၢ်ပူၤ နကလဲၤဘိလီၤကါသိတညီဘၣ်. ပှၤနီၣ်ချံတရၢမး နကလဲၤနီၣ်ထီၣ်ကလီၤလၢ gas station န့ၣ် အဃိန့ၣ် နဘၣ်တီထီၣ်လၢ မ့ၢ်ဘူပှၤ ဒဲကံၤဘိပှၤ ပှၤတဒုးတီလၢၤဘၣ်. ခဲခဲနာ်က့န့ၣ် Russia နာ်က့န့ၣ် အတၢ်ပူၤတုၤဝဲဒၣ်လၢအပတီၢ်ထဲန့ၣ်လံ. အ့ၣ်လီၤဝးလီၤအသးလၢအဝဲ gas station န့ၣ် ဘၣ်လီၤပှၤဘၣ်ဆီလီၤက့ၤဝဲဒၣ် security သ့ၣ်တဖၣ်န့ၣ် လၢမၢကွၢ်ထွဲက့ၤဝဲဒၣ် ပှၤဘိကါသိနီၤ. နဟဲတဘျီ ဘၣ်ဂၤလဲၣ်မးက့ၤ ဟဲတဘျီ ဝးတရံးဟဲဒီးအသီတဘျီ ယကဲန့ၣ် အိၣ်ယမးနီၤ. အခဲခဲဒီး မၤနီၣ်မၤဃါဝဲဒၣ်ကနၤနၤတဂၤဒီး တနံၤတဘိန့ၣ်ပှဲၤလံလဲၣ်. ပှၤဘၣ်အိၣ်ခိးကွၢ်ခဲလၢာ်ခဲဆ့လီၤ. အပတီၢ်တုၤဝဲဒၣ်လၢန့ၣ်ညါလံ မူကီးသ့ၣ် ဘိလီၤလၢဘူပူၤန့ၣ်ဘၣ် နစံးဃာ်န့ၣ်ဘၣ် နခိၣ်န့ၣ် တဂၤတစဲးတဂၤတစဲးန့ၣ် ဘၣ်ဘိဘၣ်ဝဲဒၣ်ဒ်န့ၣ် အပတီၢ်ထဲန့ၣ် အဃိန့ၣ် သုမိၢ်သကိးသ့ၣ် တၢ်တခါအံၤဒ်သိးပတဲန့ၣ်နီၤ သုက့ၤဆိကမိၣ်ဝဲထံထံနီၤ Russia န့ၣ် အတမံမီၢ်ဆိကမိၣ်ဝဲဒၣ်နီတဘျီလၢ အထံအကီၢ်န့ၣ် ကဘၣ်ကွၢ်ဆၢၣ်မဲာ်ဒၣ်အပတီၢ်တုၤလၢထဲထဲအံၤဘၣ်. သနာ်က့န့ၣ် Ukraine ယါအီၤန့ၣ် တုၤဝဲဒၣ်လၢအပတီၢ်ထဲထဲညါနီၤ. အဃိန့ၣ်န့ၣ် Zelenskyy နီၤ Ukraine ကီၢ်ခိၣ်တဲဝဲဒၣ် နတအဲၣ်ဒိးမၤဝံၤတၢ်ဒုးယၤ မၤဘၣ်ဆိ ယၤယကမၤနၤကဲကဲလီၤ. အဃိန့ၣ် နမ့ၢ်လီၢ်ကီၢ်တၢ်ကဲထီၣ်သးကဲန့ၣ် အဝဲကတုၤလဲၣ်အသးကဲလီၤမ့ၢ်နီၤ. ဒီးဖဲဖဲန့ၣ် အဝဲ Ukraine န့ၣ် ခဲခဲန့ၣ် ခီဖျိသးလၢ Russia န့ၣ် အဘၣ်ကွၢ်ဆၢၣ်မဲာ်ဝဲဒၣ်ဒီးသိတၢ်ဂ့ၢ်ကီး ဒီးလီၤဆီဒၣ်တၢ်လၢ Crimea န့ၣ်မ့ၢ်နီၤ Ukraine ကဝးတံၢ်ဝဲဒၣ်စံးတၢ်န့ၣ် ကဘီလၢအတီအီၣ်ဟုၣ်ဝဲဒၣ်သိ လၢအကလဲၤတီဝဲဒၣ်သိဆူ Crimea န့ၣ် ဘၣ်ဝဲဒၣ်ဒီး Ukraine န့ၣ် ကိးဘ့ၣ်ဒဲး တပျံၤနီတဘ့ၣ်ဘၣ် လဲၤတတုၤလၢၤဘၣ်နီၤ. ပှၤလဲၤတီအီၣ်ဟုၣ်သိ ပှၤကလဲၤတီဝဲဒၣ်ဆူ Crimea ထံဖိကီၢ်ဖိကမျၢၢ်တၢ်လိၣ်ဘၣ်ဖဲန့ၣ်က့န့ၣ် လဲၤတတုၤလၢၤဘၣ် Ukraine ယါဝဲဒၣ်လၢခဲလီၤ. အဃိန့ၣ် ခဲခဲန့ၣ် Putin ဘၣ်တူၢ်ဘၣ်တၢ်ဖးနးညါ ဒီးတဲဝဲဒၣ်ကလဲၣ်နီၤ တဲဝဲဒၣ်လၢ ပှၤထံၣ်ထဲလီၤလၢ ခီပညီ ပှၤထံၣ်ဝဲဒၣ်ထဲလၢ Ukraine န့ၣ် အဝဲအဲၣ်ဒိးမၤတၢ်မုာ်တၢ်ခုၣ် အဲၣ်ဒိးမၤဝံၤတၢ်ဒုး နကွၢ်အတၢ်ဖံးတၢ်မၤခဲခဲလၢ အဲၣ်ဒိးတဲဝဲဒၣ်လၢ အခးဟးဂီၤဝဲဒၣ်အသိတၢ်လီၢ်တၢ်ကျဲ ခးဝဲဒၣ်အသိကဘီ ပံာ်တံၢ်ဝဲဒၣ်အသိကျဲ တၢ်မနုၤမတၤသ့ၣ်တဖၣ်န့ၣ်န့ၣ် Putin တဲဝဲဒၣ်ကလဲၣ် တဲဝဲဒၣ် သုထံၣ်ဧါ တဲဝဲဒၣ် အဝဲအံၤ ပှၤလၢအကိးလီၤအသးလၢ အလီၢ်ကီၢ်တၢ်ဒုးဝံၤနီၤ အလီၢ်ကီၢ်တၢ်မုာ်တၢ်ခုၣ်န့ၣ် အမၤတၢ်ကဲယၤ မ့ၢ်က့ၤကွၢ်က့ၤလၢတၢ်ဖံးတၢ်မၤန့ၣ် တဲဝဲဒၣ် အ Ukraine တၢ်ဖံးတၢ်မၤသ့ၣ် တမ့ၢ်ပှၤလၢအအဲၣ်ဒိးမၤဝံၤဝဲဒၣ်တၢ်ဒုးနီတစဲးဘၣ်နီၤ တဲဝဲဒၣ်လၢအဂၤဒီးတဲဝဲတသ့လၢၤဘၣ် ဘၣ်တဲဝဲဒၣ်ကဲနီၤ လၢနဟီဒီးပှၤတဲအီၤဒီး ဟဲက့ၤတဲတၢ်နီၤ တၢ်အကီရၣ်တမူတကိးသ့ၣ်နီၤ ယတဲဝဲဒၣ် Ukraine Russia အတၢ်ဒုးအနံၣ်ပှဲၤ ယကနၣ်ကနၣ်လဲၤကနၣ်က့ၤန့ၣ် အတၢ်ဒုးကဝံၤဖးကီညါ တၢ်ဘၣ်မနုၤဃိလဲၣ် တၢ်လၢပှၤ negotiate တၢ်န့ၣ် ဒ်သိးပတဲန့ၣ် နဘၣ် compromise မ့ၢ်နီၤ ယန့ၢ်တစဲး နန့ၢ်တစဲး အဂၤတမ့ၢ်ဘၣ် အဂၤကဘၣ်န့ၢ်ခဲလၢာ် လၢနဂၤနာ်က့ ယဘၣ်န့ၢ်ခဲလၢာ် ယတဟ့ၣ်နီတစဲးဘၣ် အဃိသတးန့ၣ် ဘၣ်သ့ၣ်သ့ၣ်လၢ Donald Trump စံၣ်လီၤလၢအထၢလံမးဒီး တၢ်ဒုးကဘၣ်ကဝံၤဒီး အဘၣ်အိၣ်ခိးကွၢ်ဒီးထံၣ်ဒီးမ့ၢ်နီၤ ခဲခဲဒီး Trump ဟီဒီး မၤဝဲတဘၣ်တပိာ်လၢၤနီတလိၣ်ဘၣ် တၢ်တဲလၢဂၤဒီးတန့ၢ် တဲလၢဂၤတန့ၢ် အဃိသတးန့ၣ်ဒီး နာ်က့အကိးညါတခါလၢအဟ့ၣ်ဝဲဒၣ်တၢ်ပျဲလၢ Zelensky န့ၣ် ကတ့ဝဲဒၣ် Patriot အချံလၢအကစၢ်န့ၣ်န့ၣ် ပအိၣ်ခိးကွၢ် ဆူမဲာ်ညါပှဲၤလါပှဲၤနံၣ်လဲၣ်လၢ Ukraine တ့ဝဲကကဲထီၣ်ဒီးကခးဘၣ်ဝဲဒၣ်လဲၣ်န့ၣ်လီၤ. အဝဲန့ၣ်တခါန့ၣ် မ့ၢ်လၢထီၣ်ပှဲၤထီၣ်လီၤဒ်န့ၣ် Ukraine တဲဝဲဒၣ်သးထ့ပှဲၤန့ၣ်မ့ၢ်နီၤ တအဲၣ်ဒိးမၤတၢ်ဒုးဘၣ်ဆိနက ယါယါမ့ၢ်နီၤ ခဲခဲအတၢ်လီၤတိၢ်ဝဲဒၣ်လၢ မူကပိာ်လိၤတၢ်ဒီသဒၢတခါဒ်သိးပတဲမ့ၢ်နီၤ ဒ်န့ၣ်အသိးလီၤဒီး Germany နာ်က့န့ၣ် ခဲခဲအံၤန့ၣ် လီၤဆီဒၣ်တၢ်ထံကီၢ်လၢ Europe သ့ၣ်တဖၣ်န့ၣ် အတၢ်လီၤတိၢ်န့ၢ်ဝဲဒၣ်တထံၣ်လၢမျိာ်လၢ အကဘၣ်ခးနုာ်ဒၣ်ယိာ်ယိာ်ဆူ Russia ကီၢ်ပူၤန့ၣ် အတၢ်တအိၣ်ဒံးဘၣ် အတၢ်အိၣ်တရၢနာ်က့န့ၣ် တထီၣ်ဘးဘၣ် အဘူးကတၢၢ်ဒ်သိး Taurus နီၤ အဘူးကတၢၢ်ဒ်သိးလၢ Taurus အဲကလံးအတၢ်မ့ၢ်ဂ့ၤ Prussia အမျိာ်မ့ၢ်ဂ့ၤန့ၣ် ကံလိ 200 300 ဒုး နလဲၤခး Ukraine, sorry, နလဲၤခး Russia ကီၢ်တုၤနီတဘျီဝဲလၢနအိၣ်တကီၢ်ခးကၠိ Ukraine တ့ထီၣ်ဝဲဒၣ်အကစၢ်မျိာ်လၢပကိးဝဲဒၣ် Flamingo န့ၣ် ခးတၢ်န့ၢ်အကံလိလၢအကထိဒီး အဃိန့ၣ် ခးဝဲဒၣ် Moscow သ့ၣ်အ့စ့လီၤ. နလဲၤမၤကံလိ 200 300 နကလဲၤခး Moscow တုၤဘၣ် နအိၣ်လၢ Germany နအိၣ်လၢ England နတၢ်ယူၤဖဲတၢ်ဖီၣ်ဖီ လီၤတဲာ်ဖဲထံကီၢ်လၢတၢ်ဘၢၣ်စၢၤန့ၣ်လီၤမး. အဃိန့ၣ် အဝဲတခါလၢတၢ်လီၤတိၢ်ဖးဒိၣ်ညါ ကစၢ်တတ့ဒံးဘၣ် တ့ထီၣ်တသ့ဒံးဘၣ် တထီၣ်ဘးဒံးဘၣ် quality တဂ့ၤဒံးဘၣ်အဃိသတးန့ၣ် ဘၣ်လဲၤပှ့ၤဝဲဒၣ်အမဲရကၤတၢ်န့ၣ်လီၤ. ဒီးတၢ်လၢ Tomahawk န့ၣ် အမဲရကၤတ့ဝဲဒၣ်ဖးယံာ်လံ လၢ 1893 နီၤ အဃိန့ၣ် တၢ်သူအီၤ ဒုးမုၢ်မဆါတနံၤညါဒီး အဝဲကဲဒံးဝဲဒၣ် မျိာ်ခဲလၢာ်ခဲဆ့အကစီၤပၤ လၢပှၤအါဂၤလီၤကီဝဲဒၣ်န့ၣ်လီၤ. လၢတၢ်ကစီၣ်တဘိန့ၣ် ပကတဲန့ၢ်လိာ်သးဘၣ်စၢၤပှဲၤပှဲၤ သမူသကိးသ့ၣ် ကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တၢ်ဘျုးဒိၣ်မးလီၤ. တၢ်ဘျုးကိးဂၤဒဲးလၢ comment န့ၣ်လီၤ.